လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, ထါညါအံၤထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ ဒီပုၢ်ဒီဝဲၢ်. အဲၣ်ဒိးတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤ တၢ်ဂ့ၢ်လီၤဆီဒုတအိၣ်ဘၣ်နီၤ ဒီပုၢ်ဒီဝဲၢ်သ့ၣ်တဖၣ်ဒုကသ့ၣ်ညါထွဲတၢ်ဂ့ၢ်ဝဲအံၤဒီဒူၣ်ဒီထၢလံ, ဒီးဒီပုၢ်ဒီဝဲၢ်တနီၤနီၤဒု သမုၣ်သကိးကတဲပၠးအီၤ, တနီၤနီၤဒုလၢတၢ်ကစီၣ်ကျိၤကျဲဒီးဟဲလီၤလံ, တၢ်ဂ့ၢ်တၢ်ကျိၤစ့ၢ်ကီးတၢ်ကစီၣ်ဂုၤဂၤသ့ၣ်တဖၣ်ပာ်ဖျါထီၣ် လီၤစ့ၢ်ကီးလၢဟီၣ်ခိၣ်ဒီဖျၢၣ်တၢ်ကစီၣ်လံ, ဘၣ်ထွဲဘၣ်ဃးဝဲဒၣ်လၢ ကီးတရံးဝ့ၢ်ပူၤတၢ်ဒုးအဂ့ၢ်အကျိၤန့ၣ်လီၤ. သနာ်က့တနံၤညါအံၤစ့ၢ်ကီး ဒီပုၢ်ဒီဝဲၢ်တနီၤနီၤဒုသံကွၢ်ဝဲစ့ၢ်ကီးနီၤ လၢယတၢ်ပာ်ဖျါတဖျါနီတမံၤဒံးဘၣ်. သနာ်က့ဒီးယကနၣ်ပၠးလၢဒီပုၢ်ဒီဝဲၢ်သ့ၣ်တဖၣ်တဲဝဲန့ၣ် အလၢပှဲၤအိၣ်ဝဲလံစ့ၢ်ကီး, ဒီးတၢ်ကဲထီၣ်သးစ့ၢ်ကီးန့ၣ် ဘၣ်ထွဲဘၣ်ဃးလိာ်သးလီၤမ့ၢ်နီၤ. အဃိသတးဒီး တၢ်ဂ့ၢ်တၢ်ကျိၤ ဒီးတဟါညါအံၤလၢယမၤနီၣ်မၤဃါတနီၤ, ဒီးယကွၢ်လၢ page သ့ၣ်တဖၣ်အတၢ်ကွဲးတတီၤဘၣ်တတီၤဒီးနီၤ အဝဲကဲဝဲဒၣ်တဒူၣ်ဒီးတဒူၣ်အတၢ်ပာ်ဖျါစ့ၢ်ကီးန့ၣ် လီၤပလိာ်သးအိၣ်ဝဲ, ဒီးအဃိသတးန့ၣ် တၢ်ဂ့ၢ်တၢ်ကျိၤအီၤဒ်န့ၣ်နီၤ လၢဒိးန့ၢ်ဘၣ်တနီၤ ဒီးသ့ၣ်ညါထွဲ ဒီးတၢ်ကွဲးလီၤဖီခိၣ်အီၤဒ်န့ၣ် ကပာ်ဖျါန့ၢ်ဒီပုၢ်ဒီဝဲၢ်တဟါညါအံၤမ့ၢ်နီၤ. သနာ်က့ဒီးတၢ်ဆၢကတီၢ်ဒုကယံာ်တစဲးနီၤ ဘၣ်ဃးတၢ်ဂ့ၢ်ဝဲအံၤနီၤ. ဘၣ်မနုၤအဃိလဲၣ်န့ၣ် အဝဲအိၣ်ဒၣ်လံာ်ကဘျံးပာ်န့ၣ် လံာ်ကဘျံးပာ်န့ၣ် အိၣ်ဒၣ်သၢကဘျံးဘျဲၣ်ညါမ့ၢ်နီၤ. လံာ်ကဘျံးပာ်ခဲလၢာ်ခဲဆ့န့ၣ်မ့ၢ်နီၤ သၢကဘျံးဘျဲၣ်, ဒီးအဝဲဒၣ်တၢ်ဂ့ၢ်ဒုကလဲၤသးလၢအဂ့ၢ်ဝီလီၤနီၤ. ဒီးတၢ်ဂ့ၢ်ခဲအံၤန့ၣ် လၢပပာ်ဖျါသ့တဖၣ်လီၤ. လၢတၢ်ပာ်ဖျါဝဲတသ့ဘၣ်န့ၣ် အိၣ်ဒီဒူၣ်ဒံး ဘၣ်ဆၣ်သနာ်က့န့ၣ်နီၤ လၢပပာ်ဖျါသ့တဖၣ်ဒီးပကပာ်ဖျါဝဲ လၢတၢ်ဂ့ၢ်လၢကဲထီၣ်တ့ၢ်သးလၢလီၤတ့ၢ်လၢ social media ပူၤ တၢ်ကစီၣ်ဝဲၤကျိၤကွဲၤဃူဖျါ ကွဲးဒီနၢ် ဒီးကွဲးလ့လိၤသ့ၣ်တဖၣ်မ့ၢ်နီၤ ကွဲးအဝဲ ပသ့ၣ်ညါဘၣ်ဝဲဒၣ်မ့ၢ်နီၤ လၢတၢ်ကစီၣ်သ့ၣ်တဖၣ်လီၤဒီဒူၣ်ဒီထၢလံနီၤ. အဃိသတးဒီးန့ၣ် အဝဲယတၢ်ကစီၣ်အံၤဒုကစဲးခံ ဒ်သိးတဲတ့ၢ်သိးလီၤဒီပုၢ်ဒီဝဲၢ်မ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤကနၣ်ပၠးဝဲမ့ၢ်နီၤ လၢယကပာ်ဖျါန့ၣ် ဘၣ်ဃးဝဲဒၣ်လၢ ကီးတရံးဝ့ၢ် ကီးတရံးအဝ့ၢ် တၢ်လဲၤနုာ်လီၤဒုးဝဲဒၣ် တၢ်ထီၣ်မၤန့ၢ်ကီးတရံးဝ့ၢ် ဒီးတၢ်ဂ့ၢ်တၢ်ကျိၤပိာ်ထွဲထီၣ်အဂ့ၢ်အကျိၤန့ၣ်လီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် ဟဲကဲထီၣ်သးဒ်အံၤမ့ၢ်နီၤ အဝဲဒၣ်ပကတဲလၢအလိၤန့ၣ် ကီၢ်သူလ့ၤတၢ်ပၢဟီၣ်ကဝီၤပူၤမ့ၢ်နီၤ ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် တၢ်ဒုးကစီၣ်တၢ်ပိာ်ထွဲမ့ၢ်နီၤ လၢအဝဲန့ၣ် ဒီး လါအီးကထိဘၢၣ် 21 သီ 2022 အနံၣ် ကီးတရံးဝ့ၢ်ပူၤ တၢ်ဒုးကဲထီၣ်ဝဲဒၣ် စးထီၣ်ဝဲဒၣ်လၢဂီၤခီ 7 နၣ်ရံၣ် 45 မံးနံးန့ၣ်နီၤ ဒီးပသ့ၣ်ညါဘၣ်လၢတၢ်ဒုးန့ၣ် စးထီၣ်ဖဲန့ၣ်လီၤ. ဂီၤခီ 7 နၣ်ရံၣ် 45 မံးနံး ဂီၤခီဒီးတုၤဝဲဒၣ်လၢဟါလီၤခီ 3 နၣ်ရံၣ် 45 မံးနံး တၢ်ဒုးယံာ်ဝဲဒၣ်ဒီတနံၤကျၢၤ 8 နၣ်ရံၣ်အတီၢ်ပူၤနီၤ ဒီးတၢ်ဒုးယံာ်ဝဲဒၣ်လၢ 8 နၣ်ရံၣ်အတီၢ်ပူၤဝံၤနီၤ ဒုၣ်ဒါမီၤစိရိၤအပှၤတဖၣ်န့ၣ်နီၤ အဝဲ တၢ်တယာ်ဒီးတၢ်ကစီၣ်ခဲလၢာ်ပာ်ဖှိၣ် ကွဲးလၢတနီၤလၢတနီၤကွဲးဝဲဒၣ်န့ၣ်နီၤ အသံဝဲဒၣ်န့ၣ်နီၤ အဝဲဒၣ်တစှၤန့ၢ်ဒံးအဂၤ 20 ဘၣ်. ဒီးဒ်န့ၣ်အသိးစ့ၢ်ကီး လၢတၢ်ဂ့ၢ်တၢ်ကျိၤဝဲအဖီခိၣ်န့ၣ် ဒုၣ်ဒါတဖၣ်ဘၣ်ဒိဘၣ်ထံးဝဲအါအါဂီၢ်ဂီၢ် ကမျၢၢ်သ့ၣ်တဖၣ်စ့ၢ်ကီးလၢဝ့ၢ်ပူၤဖဲန့ၣ် သံတ့ၢ်ဝဲ တစှၤန့ၢ်ဒံးသၢဂၤဘၣ်. ဒီးဘၣ်ဒိစ့ၢ်ကီး အဝဲတစှၤန့ၢ်အဂၤလၢအဆံစ့ၢ်ကီးဘၣ်. ဒီးပၣ်ဃုာ်ဒီးဖိဒံဖိသၣ် လၢတၢ်ဒုးတဘျီညါအံၤ မီၤစိရိၤအသုးတကပၤသူဝဲဒၣ် ကျိဖးဒိၣ်ဝဲၤကျိၤ အကလုာ်ကလုာ် ဒီးခးစၢၤဝဲအသုးသ့ၣ်တဖၣ် ဒီးကလံၤသုးသ့ၣ်တဖၣ် တၢ်ဟဲတၢၤလီၤမ့ၣ်ပိၢ်သ့ၣ်တဖၣ်မ့ၢ်နီၤ ခဲလၢာ်ခဲဆ့န့ၣ် ပၣ်ဃုာ်ဝဲဒၣ် 54 ဘျီ လၢတနံၤဃီ 8 နၣ်ရံၣ်အတီၢ်ပူၤတၢ်ဒုးန့ၣ်လီၤ. ဒီးတၢ်ဂ့ၢ်ဝဲအံၤအဃိ မီၤစိရိၤအသုး တၢ်ဟဲခးလီၤကျိဖးဒိၣ်အံၤ ကမျၢၢ်အဝဲတဆံးတက့ၢ်နီၤ ဘၣ်ဒိဘၣ်ထံးအါဂီၢ်ဂီၢ် တၢ်သူၣ်ထီၣ်သ့ၣ်တဖၣ်ဟးဂီၤဝဲဒၣ်အါဂီၢ်ဂီၢ် ခီဖျိလၢဝ့ၢ်ပူၤတၢ်ဒုးအဃိဒီး တၢ်သ့ၣ်တဖၣ်အံၤ ပဒၢအီၤတသ့ဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် လဲၤကဒီးအသးဒ်လဲၣ်နီၤ ကီးတရံးဒီးရၤမတံ တဲဝဲဒၣ် ကျဲမုၢ်ခိၣ်မီၤစိရိၤ ကီၢ်ရ့ၣ်ပၢၤကီၢ်ရူဒီး အကီၢ်အဝဲ အဝဲ ဃိၣ်သ့ၣ်တဖၣ်မ့ၢ်နီၤ ဒီးရူတ့လၢအဂၤသ့ၣ်တဖၣ် ဒီးပှၤမုၢ်ဘၣ်ဒါလၢဘၣ်ဃးမီၤစိရိၤစုဒုၣ်စုတီၤ အရူအတ့ဖဲန့ၣ်သ့ၣ်တဖၣ်နီၤ လၢတဲဝဲဒၣ်သုးခိၣ်အဲၣ်စ့ဝါ ကီၢ်သူလ့ၤသုးမုၢ်ဒိၣ် သုးခိၣ်စီၤနၢၤဒါ တီခိၣ်ရိၣ်မဲဝဲ KTLA အသုး ကီၢ်သူလ့ၤ Army အဝဲ ဒုးယၤခိၣ်သုးခိၣ်အဲၣ်စ့ဝါလၢအမ့ၢ် Lion Battalion Commando Special Force မ့ၢ်နီၤ Special Force အသုး ဒီး ပိာ်ကၠီၤသဲးတီခိၣ်ရိၣ်မဲဝဲဒၣ် အဝဲဒၣ် KNLA ဒီး DKBA လၢအမ့ၢ်ဝဲဒၣ် ကညီစၢၤဘိဒၣ်သုးမုၢ်ဒိၣ် သုးဒ့ပၣ်ဃုာ်ဝဲဒၣ်ဖဲန့ၣ်တဒ့ DKBA လၢဘိးပံၣ်တကပၤန့ၣ် သုးဒ့ပၣ်ဝဲဒၣ်တဒ့နီၤ အဝဲန့ၣ်လိၤလိၤလီၤ တဲဖျါဖျါလီၤမ့ၢ်နီၤ အဝဲဒၣ် သုးဒ့တဒ့ ဒီး KNLA သုးရ့ၣ် 27 အသုးရ့ၣ် သုးရ့ၣ်အပှၤပာ် ဒီးဘီၣ်သိၣ်ဝါသုးကျိၤ တဲဝဲဒၣ် ဒီးပယိၤဝါသုးကျိၤ Federal Wing Eagle Brigade အဝဲသုးကျိၤ ဒီး Black Panther သုးကျိၤ ဒီးပၣ်ဃုာ်စ့ၢ်ကီးဝဲဒၣ်ဒီး အဝဲဒၣ် အဝဲတီနီၣ်သုးကျိၤ တီနီၣ်သုးကျိၤ ဒီး KNU KNLA Peace Council အပှၤလၢသုးခိၣ်တ့လ့တီခိၣ်ရိၣ်မဲဝဲလၢညါနီၤ သုးအဝဲ သုးခိၣ်စီၤနၢၤဒါအပုၢ်ခွါမီၤတ့လ့လၢလဲၤပူၤကွံာ် အဝဲတီခိၣ်ရိၣ်မဲဝဲ Peace Council အပှၤ ပၣ်ဃုာ်ဝဲဒၣ် ရ့ၣ်သုးဒ့သ့ၣ်တဖၣ်န့ၣ် အပှၤပၣ်ဃုာ်ဝဲ, ဒီးသုးရ့ၣ် 101 လၢအအိၣ်ဆီလီၤသးလၢသုးက့ 7 နီၤ ဝါနၢ်ဝါနီၤ အပှၤသ့ၣ်ပၣ်ဃုာ်ဝဲ ဒီးသုးကျိၤသ့ၣ်တဖၣ်အံၤပာ်ဖှိၣ်ထီၣ်သးအံၤန့ၣ် တဲဝဲဒၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအဖီခိၣ်အံၤန့ၣ် ပမ့ၢ်ကွၢ်ဒၣ်လၢတၢ်ကစီၣ်လၢအဂၤတဖၣ်န့ၣ် ပာ်ဖှိၣ်ဒၣ်တဲဝဲဒၣ်နီၣ်ဂံၢ်န့ၣ် ကအိၣ် 10000 မ့ၢ်နီၤ, 10000 ဒုးအိၣ်ထီၣ် ဗျူဟာ န့ၣ် လွံၢ်ဘ့ၣ် 10000 မ့ၢ်နီၤ. တၢ်ဒုးလီၤဒုးတၢ်တဘျီညါအံၤန့ၣ် အိၣ်ဝဲ 10000 တဲဝဲဒၣ် သနာ်က့န့ၣ် အဝဲခန့်မှန်းချက်ဖဲန့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် 8000 မ့ၢ်နီၤ, 8000 နီၣ်ဂံၢ်ဝဲအံၤန့ၣ် တဲဝဲဒၣ် အဝဲသ့ၣ်နုာ်လီၤ အဝဲကဝီၤတံၢ်ဃာ်ဝဲဒၣ် ရၤမတံဝ့ၢ်ဒီး sorry ကီးတရံးဝ့ၢ်ဒီး တၢ်ဒုးကဲထီၣ်ဝဲဒၣ်ဖဲလါအီးကထိဘၢၣ် 21 သီန့ၣ် အဝဲတၢ်ဒုးစးထီၣ်ကဲထီၣ်ဝဲဒၣ်လိၤလိၤဖဲဝဲဒၣ် ကီးတရံးဝ့ၢ်ပူၤ ကဝီၤဒ့ 7 နီၤ လၢမီၤစိရိၤအသုးကလၢၤလၢအအိၣ်ဝဲဒၣ်လၢမ့ၢ်ဝဲဒၣ် ခလရ 97 အတၢ်ပၢအသုးတၢ်လီၢ်ဖဲဖဲန့ၣ် တၢ်ဒုးစးထီၣ်ကဲထီၣ်ဖဲ အဝဲဒၣ်ကီးတရံးဝ့ၢ်ပူၤ အဝဲဒၣ်ကဝီၤဒ့ 7 တၢ်လီၢ်န့ၣ်လီၤ. ဒီး တၢ်ဒုးစးထီၣ်တဘျီဃီ တဲဝဲဒၣ်နီၤ မီၤစိရိၤအသုးတဖၣ်ဂုာ်ကျဲးစၢးခးလီၤကျိဖးဒိၣ်ဆူသဝီပူၤဝ့ၢ်ပူၤ လၢအဝဲဒၣ်အဆၢတတဲာ်ဘၣ်န့ၣ်လီၤ. မီၤစိရိၤအသုးလၢအိၣ်ဆီလီၤအသးလၢဝ့ၢ်ခၢၣ်သးလၢအမ့ၢ်ဝဲဒၣ် အဝဲသုးရ့ၣ် အဝဲ 96 အပှၤမ့ၢ်နီၤ, အဝဲ အသုးရ့ၣ်န့ၣ် 96 မ့ၢ်နီၤ sorry မ့ၢ် အသုးရ့ၣ် 96 နီၤ အပှၤသ့ၣ်တဖၣ်န့ၣ်နီၤ စးထီၣ်ခးလီၤဝဲကျိဖးဒိၣ် တဲဝဲဒၣ်နီၤ ဂုာ်ကျဲးစၢးခးလီၤဝဲဒၣ်ကျိဖးဒိၣ် ခလရ 96 အံၤ ဂုာ်ကျဲးစၢးခးလီၤဝဲကျိဖးဒိၣ် ခးစၢၤဝဲပျ့ၣ်ကူာ်မ့ၢ်နီၤ ခးစၢၤဝဲသကိးဒ်သိးပှၤနုာ်လီၤခးသုးန့ၣ်တဂ့ၤန့ၣ် ဒီးဘၣ်ဝဲဒၣ်ဖဲကဝီၤဒ့ 7 တဲဝဲဒၣ်နီၤ ကိးဝဲဒၣ်လၢတဒါအူ တဒါအူတကပၤနီၤ လၢမ့ၢ်ဝဲတဒါအူယၤလီၤန့ၣ် တဒါအူ စပဲဖၠူၣ်နီၤ ကျဲမုၢ်ခိၣ် သဝီဟံၣ်ဖဲန့ၣ်တဖၣ်န့ၣ် ဘၣ်ဒိဝဲဒၣ်ဒီးကျိဖးဒိၣ်န့ၣ်လီၤ. ဒီးလၢန့ၣ်တကတီၢ်ဃီစ့ၢ်ကီး နံၤဝဲန့ၣ်စ့ၢ်ကီးန့ၣ် ပသ့ၣ်ညါဘၣ်ဖဲ 11 နၣ်ရံၣ်မုၢ်ထူၣ်အဆၢကတီၢ်န့ၣ်နီၤ မီၤစိရိၤကဘီယူၤသ့ၣ်တဖၣ်စးထီၣ်ဟဲခးစ့ၢ်ကီးကျိဖးဒိၣ်န့ၣ်လီၤ. ဒီးခးဝဲဒၣ်ကျိဖးဒိၣ်ဖဲဖဲန့ၣ်ဒီး လီၤတဲာ်ဝဲဒၣ်ဘၣ်ဝဲဒၣ်ဖဲတဒါအူဟီၣ်ကဝီၤ လၢအမ့ၢ်ဝဲရၤမတံအဝ့ၢ်ကဝီၤဒ့ 7 နီၤ အဝဲတၢ်လီၢ်လၢအဝဲဒၣ် ပကတဲလၢ ကလံၤထံးတကပၤ လၢရၤမတံဝ့ၢ်လၢ sorry ကီးတရံးဝ့ၢ်ကလံၤထံးတကပၤဖဲန့ၣ် ဒီးပှၤတၢ်သူၣ်ထီၣ်တၢးသ့ၣ်တဖၣ်အထီမ့ၢ်နီၤ ဖဲန့ၣ်ဒီး အဝဲတနီၤနီၤန့ၣ် ဘၣ်ဝဲဒၣ်လၢကရၢၢ်ချၢအိၣ် တနီၤနီၤန့ၣ် ဘၣ်ဝဲဒၣ်လၢ တၢ်မဲာ်ညါအိၣ်ဒီးဘၣ်စ့ၢ်ကီး အဝဲဒၣ်ပကတဲလၢသီခါဖၠၣ်ဝဲန့ၣ်ဒီး တၢ်သူၣ်ထီၣ်တဖၣ်လီၤပှီၢ်ဝဲအိၣ် ဒီးဖဲန့ၣ်စ့ၢ်ကီးန့ၣ် သ့ၣ်ညါဘၣ်စ့ၢ်ကီးဝဲဒၣ်လၢ ခီဖျိလၢတၢ်ဘၣ်သဂၢၢ်ခးလိာ်သးဘူးဘူးတံၢ်တံၢ်အီၤန့ၣ် မ့ၢ်ဝဲဒၣ် ခလရ 92 အပှၤဒီး အဝဲကီၢ်သူလ့ၤသုးမုၢ်ဒိၣ်သုးပာ်ဖှိၣ်သုးကျိၤဖးဒိၣ်တၢ်ဒုးဝဲအံၤအဃိသတးဒီး တဲဝဲဒၣ် တၢ်သူၣ်ထီၣ်ဖဲန့ၣ်စ့ၢ်ကီးဟးဂီၤဝဲဒၣ် 10 ဖျၢၣ် ဒီးပှၤသံဝဲဒၣ်န့ၣ် အဝဲဒၣ်သၢဂၤ အမုၣ်န့ၣ် ခံဂၤအခွါတဂၤ တဲဝဲဒ်န့ၣ်မ့ၢ်နီၤ ဒီးဘၣ်ဒိဘၣ်ထံး အါန့ၢ်န့ၣ်စ့ၢ်ကီးအိၣ်ဝဲဒၣ် 10 ဂၤဃၣ်ဃၣ်ကမျၢၢ်နီၤမ့ၢ်နီၤ ဒီးကမျၢၢ်ဖဲအကျါတဂၤဒီးပာ်ဖျါထီၣ်ဝဲဒၣ်ဒ်အံၤမ့ၢ်နီၤ တဲဝဲဒၣ် ဒီးတၢ်ဖဲပှၤဘၣ်ဒိအဂၤ 10 အကျါန့ၣ် ပၣ်ဝဲဒၣ်ဒီးဖိသၣ်ဃုဂၤ သနာ်က့လၢတၢ်ဂ့ၢ်ဝဲအံၤအဖီခိၣ်ဒီး ခီဖျိလၢတၢ်ဒုးလၢဝ့ၢ်ပူၤအဃိန့ၣ် တၢ်သ့ၣ်တဖၣ်အံၤန့ၣ် အဝဲပလဲၤသးတသ့ဘၣ်မ့ၢ်နီၤ ခီဖျိလၢမီၤစိရိၤတကပၤန့ၣ် တဲဝဲဒၣ် အတၢ်တီၤန့ၣ်ကခးလီၤဝဲဒၣ်ဆူ တဲဝဲဒၣ် အဝဲ ကီၢ်သူလ့ၤသုးပာ်ဖှိၣ်နီၤ အဝဲ ဟီၣ်ကဝီၤမ့ၢ်နီၤ အဲၣ်ဒိးခးဝဲဒ်န့ၣ် သနာ်က့လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ်နီၤ အဝဲသ့ၣ်အီၤဒ်အိၣ်လၢအယံၤဒီးခးကၠိဝဲအဃိ တဲဝဲဒၣ် ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးဝဲဆူကမျၢၢ်တကပၤအအိၣ်န့ၣ်လီၤ. အဝဲသ့ၣ်ကျဲန့ၣ်အိၣ်ဒၣ်တၢ်တဘိန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိဒီး ကဝီၤဒ့ 7 အပူၤန့ၣ်ဒီး တဲဝဲဒၣ် ကီးတရံးဝ့ၢ်ပူၤကဝီၤဒ့ 7 အပူၤန့ၣ် မီၤစိရိၤကီၢ်ရ့ၣ်ပၢၤကီၢ်ရူ အဝဲအပၢၤကီၢ်ရူမ့ၢ်ဂ့ၤ, ကီၢ်ရ့ၣ်ပၢၤကီၢ်ရူမ့ၢ်ဂ့ၤ တၢ်သူၣ်ထီၣ်ဃိၣ်ဖဲတဖၣ်န့ၣ် ကီၢ်သူလ့ၤသုးမုၢ်ဒိၣ်သုးပာ်ဖှိၣ် ထီၣ်မၤန့ၢ်ဝဲဒၣ်ခဲလၢာ်ခဲဆ့ဒီး ပျၢ်ထီၣ်စ့ၢ်ကီးဝဲဒၣ်ပှၤဃိၣ်ဖိသ့ၣ်တဖၣ်န့ၣ်လီၤ. သနာ်က့တၢ်ဂ့ၢ်တခါန့ၣ် ကတဲဘၣ်ဒီပုၢ်ဝဲၢ်အလီၤဆီတစဲးမ့ၢ်နီၤ. ဒီးတၢ်ကစီၣ်တနီၤနီၤဒီးတဲဝဲဒၣ်လၢ ယထံၣ်လၢ မ့ၢ်တၢ်ကစီၣ်လီၤ BBC န့ၣ် အဝဲသ့ၣ်တဲ တၢ်လၢတၢ်ကစီၣ်လၢဒိၣ်ထီန့ၣ်တနီၤနီၤန့ၣ် အတဃုထံၣ်ဝဲမလီၤတံၢ်ယံၤဘၣ် အဝဲသ့ၣ်န့ၣ် အဝဲတဲဝဲဒၣ်လၢပှၤပျၢ်ထီၣ် sorry, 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 ပှၤပျၢ်ထီၣ်ဝဲဒၣ်ပှၤဃိၣ်ဖိတဖၣ်အံၤမ့ၢ်နီၤ. ပှၤပျၢ်ထီၣ်ဝဲဒၣ်ပှၤဃိၣ်ဖိတဖၣ်န့ၣ် တဲဝဲဒၣ်လၢ အတၢ်ကက့ၤမၤသကိးက့ၤတၢ်ဒီး အဝဲဒၣ်ပှၤဖီၣ်စုကဝဲၤခဲလၢာ်လီၤ. ဒီးအဝဲပှၤပျၢ်ထီၣ်ဝဲသ့ၣ်ခဲလၢာ်လံ တဲဝဲဒၣ် အိၣ်ဘၣ်သဘျ့ဖှံလီၤမ့ၢ်နီၤ. သနာ်က့န့ၣ်တမ့ၢ်ဘၣ်မ့ၢ်နီၤ. ခီဖျိသးလၢပှၤဃိၣ်ပူၤတနီၤနီၤန့ၣ် အဝဲသ့ၣ်အိၣ်ဝဲဒၣ်ဒီးပှၤတနီၤနီၤလၢအအိၣ်လၢဆိပူၤနာ်က့န့ၣ် အိၣ်ဝဲဒၣ်ဒီး ရာဇဝတ် ကျူးလွန်ဒူၣ်မ့ၢ်နီၤ. ပယီၤတဲဝဲဒၣ်ပှၤလၢအမၤတၢ်လၢတတြီတလိၤဘၣ် ဒီးအဝဲဃုတၢ်ဘျၣ်တၢ် ဟးတမျးတၢ် ဟးမၤတရီတပါတၢ်မၤသံတၢ် ပှၤဒ်န့ၣ်သ့ၣ်တဖၣ်လၢအမၤထီဒါပှၤဂ့ၢ်ဝီခွဲးယာ် မၤတရီတပါတၢ်လၢပှၤတဝၢပူၤ ပှၤဒ်န့ၣ်သ့ၣ်တဖၣ်အီၤဒ်န့ၣ် တဲဝဲဒၣ်နီၤ အဝဲဒၣ်ပသ့ၣ်ညါဘၣ်ဝဲဒၣ်လၢ ဘီၣ်သိၣ်ဝါအသုးကျိၤ သုးဒ့ 1 န့ၣ် ပာ်ဖျါထီၣ်ဝဲဒၣ်လၢပှၤဒ်န့ၣ်သ့ၣ်တဖၣ်န့ၣ် တၢ်တဟ့ၣ် တၢ်တပျၢ်ထီၣ်အဝဲသ့ၣ်လၢပကတဲတၢ်တဒုးလိၣ်လၢအခွ့ၣ်ဒံးဘၣ်မ့ၢ်နီၤ. တၢ်ဖီၣ်ဂၢၢ်ဒ်သိးအဝဲသ့ၣ်ဒံးလီၤ. ဘၣ်ဆၣ်တၢ်ပျၢ်သနာ်က့ မ့မ့ၢ်လၢပှၤလၢဘၣ်ထွဲဘၣ်ဃးဒ်သိးလၢ ထံရူၢ်ကီၢ်သဲးအပှၤမ့ၢ်ဂ့ၤ လၢအထီထီၣ်သုးမီၤစိရိၤ ဒီးအဝဲသ့ၣ် အဝဲမီၤစိရိၤဟးဖီၣ်နၢ်စူၤဝဲဒၣ် လၢဟးစိာ်ဆှၢဝဲဒၣ်လၢမၤတၢ်လၢတၢ်ပၢၢ်ဆၢပူၤ တၢ်တပှၤဒ်န့ၣ်သ့ၣ်တဖၣ်ဒုန့ၣ် အဝဲတၢ်ခွဲးတၢ်ယာ်အိၣ်ဒီးအဝဲသ့ၣ်မ့ၢ်နီၤ. သနာ်က့န့ၣ် ပှၤသ့ၣ် ဘၣ်ဆၣ်သနာ်က့ ဘၣ်ထွဲဘၣ်ဃးဒီးပှၤဃိၣ်ဖိသ့ၣ်တဖၣ်အံၤန့ၣ် ခဲခဲအံၤန့ၣ် တၢ်အိၣ်ဒံးလၢတၢ်ကွၢ်စုကွၢ်လံၤအဖီလာ်ဒံးလီၤမ့ၢ်နီၤ. တၢ်ဖီၣ်ဂၢၢ်ဖီၣ်တၢၢ်ဂၤဒံး နကပျၢ်ထီၣ်တဘျီဃီ တမ့ၢ်လၢလဲၤထီၣ်အဝဲသုးကန့ၣ်တမ့ၢ်ဘၣ်မ့ၢ်နီၤ. တမ့ၢ်လၢပှၤချုးဝဲယသုးဖိဒီးယလဲၤထီၣ်ခးဒီးအဝဲဒၣ်တမ့ၢ်ဘၣ်. အဝဲန့ၣ်ဘၣ်ထွဲဘၣ်ဃးဝဲလၢပှၤလၢအိၣ်တ့ၢ်လၢဃိာ်တဖၣ်န့ၣ် ပှၤကဘၣ်ကွၢ်ဝဲဒၣ်အဂ့ၢ်အကျိၤဒံး ပှၤသ့ၣ်တဖၣ်အံၤမ့ၢ်အဂ့ၢ်အကျိၤန့ၣ် ဟဲအိၣ်လၢထီၣ်မုၢ်န့ၣ်ဒ်လဲၣ် ဟဲအိၣ်လၢဆိးပူၤဒ်လဲၣ် ဘၣ်တၢ်ဖီၣ်အီၤဒ်လဲၣ် ဒ်န့ၣ်မးဒီးအဝဲ မ့ၢ်ဝံၤမ့ၢ်တဲာ်မးဒီးပှၤကပျၢ်ဝဲလီၤ. သနာ်က့န့ၣ် ပှၤတပျၢ်ဝဲဒံးဘၣ်နီၤ သ့ၣ်ညါဘၣ်လီၤတံၢ်န့ၣ် ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်အမဲာ်ညါန့ၣ်တကးဒံးဘၣ်န့ၣ်နီၤ တၢ်ဂ့ၢ်ပိာ်ထွဲကဒီးအသးခံအိၣ်ဒီဒူၣ်မ့ၢ်နီၤ. အဝဲန့ၣ် ဘီၣ်သိၣ်ဝါ အဝဲသုးကျိၤလၢအသုးဒ့တၢတပၤတဲဖျါဝဲဒၣ်မ့ၢ်နီၤ လၢတၢ်အိးထီၣ်ပျၢ်ကွံာ်ဝဲဒၣ် ပှၤဃိာ်ဖိသ့ၣ်တဖၣ်တဘျီညါအံၤန့ၣ် တဲဝဲဒၣ် ပှၤသ့ၣ်တဖၣ်အံၤန့ၣ် ဘၣ်အိၣ်ဒံးဒၣ်လၢတၢ်ကွၢ်စုကွၢ်လံၤအဖီလာ် တၢ်သိၣ်တၢ်သီအဖီလာ်လၢ အဝဲကီၢ်သူလ့ၤသုးမုၢ်ဒိၣ်သုးကျိၤပာ်ဖှိၣ်တပၤအစုပူၤန့ၣ် တၢ်ကွၢ်စုကွၢ်လံၤဝဲသ့ၣ်ဒံးလီၤ. ဒီးလၢတၢ်ဂ့ၢ်ဒ်အံၤအဃိ တဲဝဲဒၣ်မီၤစိရိၤအသုးလၢ အဝဲဒၣ်မီၤစိရိၤအသုးနီၤ တဲဝဲဒၣ်မီၤစိရိၤအသုးလၢ ကီၢ်သူလ့ၤသုးမုၢ်ဒိၣ် အဝဲသုးပာ်ဖှိၣ်ဖီၣ်ချုးသမူဒ်ဝဲဒၣ်န့ၣ် အိၣ်ဝဲဒၣ်ဒီဒူၣ်ညါနီၤ ပှၤဖီၣ်ချုးသမူဝဲန့ၣ်အိၣ် ဒီးစုကဝဲၤ ဘၣ်ဆၣ်သနာ်က့ ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် တၢ်တဟ့ၣ်အခွဲးလၢတၢ်ကဘၣ်ပာ်ဖျါထီၣ်ဒံးတၢ်ဂ့ၢ်တၢ်ကျိၤလၢအဂၤဒံးဘၣ်နီၤ စရီလီၤတံၢ်န့ၣ် ပှၤတထုးထီၣ်ဖျါထီၣ်ဒံးဘၣ်. အခီပညီန့ၣ် ဖီၣ်ချုးပှဲၤဂၤ တဖီၣ်ချုးပှဲၤဂၤ မ့ၢ်ဂ့ၤ ကျိပှဲၤခိၣ် အဝဲမၤန့ၢ်ပှဲၤခိၣ်န့ၣ် တၢ်တပာ်ဖျါထီၣ်ဝဲဒံးဘၣ် ခီဖျိလၢတၢ်ဂ့ၢ်တၢ်ကျိၤန့ၣ် အိၣ်ဒံးဒီဒူၣ်ဒီထၢဒံးအဃိသတးဒီး တဲဝဲဒၣ် အဝဲန့ၣ်မ့ၢ်ဝဲဒၣ် အဝဲ ပသ့ၣ်ညါလၢဘီၣ်သိၣ်ဝါသုးကျိၤတဲထွဲဝဲဒ်န့ၣ်မ့ၢ်နီၤ အဝဲတၢ်တပာ်ဖျါဝဲဒၣ်ဒံးဘၣ်နီၤ ဒီးပသ့ၣ်ညါဘၣ်ဝဲဒၣ်စ့ၢ်ကီးလၢ တဲဝဲဒၣ် လၢဂီၤခီနၣ်ရံၣ် 10:15 မံးနံးအဆၢကတီၢ်ဖဲန့ၣ်နီၤ ဖဲတၢ်ဒုးကဲထီၣ်ဝဲသ့တနံၤကျၢၤဝံၤ အဆၢကတီၢ်အံၤန့ၣ် တဲဝဲဒၣ်နီၤ သ့ၣ်ညါဘၣ်ဝဲဒၣ်လၢ တဲဝဲဒၣ်မီၤစိရိၤအကဘီယူၤန့ၣ် စးထီၣ်ဟဲခးတၢ်န့ၣ်နီၤ တၢ်တနံၤန့ၣ် တဲဒီးဝဲဒ် အဝဲစးထီၣ်ဟဲခးဝဲဒၣ်ဖဲ အဝဲနၣ်ရံၣ် 10:15 မံးနံးအဆၢကတီၢ်န့ၣ် 1NK Tech 130 မ့ၢ်နီၤ 130 လၢမ့ၢ်ဝဲ 130 နီၤ ကဘီယူၤခံဘ့ၣ်နီၤ ယကဘီယူၤသၢဘ့ၣ် ဂျက်လေယာဉ် ခံဘ့ၣ်မ့ၢ်နီၤ လၢဟဲခးတၢ်ဖဲန့ၣ် ဟဲစးထီၣ်တၢၤလီၤမ့ၣ်ပိၢ် ဒီးဟဲစးထီၣ်တၢၤလီၤမ့ၣ်ပိၢ်ဝံၤဒီးတၢ်ဒုးန့ၣ်နီၤ အဝဲတလီၤစှၤဘၣ် တဲဝဲဒၣ်တၢ်ဒုးန့ၣ်ဆူၣ်ထီၣ်ဒိၣ်ဒိၣ်အဃိ တဲဝဲဒၣ် တၢ်ဒုးကဲထီၣ်ဝဲဒၣ်နီၤ တူၢ်ထီၣ်ဆူၣ်ထီၣ်ကိးထီၣ်ဝဲအဃိသတးဒီး တဲဝဲဒၣ် အဝဲဒၣ်တတီၤဒိၣ်ဒိၣ်ဝံၤလီၤဒုန့ၣ် တၢ်ခးလိာ်သးကဲထီၣ်ဒိၣ်ထီၣ်မုၢ်ထီၣ်ရုၢ်ထီၣ်မ့ၢ်နီၤ လၢကီးတရံးဝ့ၢ်ပူၤဒီး အဝဲတကပၤန့ၣ် လၢကလံၤထံးတကပၤမ့ၢ်ဂ့ၤန့ၣ် ဒိၣ်ဒိၣ်မုၢ်မုၢ်လီၤဖဲန့ၣ် တဲဝဲဒၣ်မ့ၢ်နီၤ ဘၣ်ဆၣ်တၢ်ဒုးကဲထီၣ်လၢဝ့ၢ်ပူၤအဃိနီၤ ဘၣ်ဒိဝဲဒၣ်အဝဲကမျၢၢ်ဟံၣ်အိၣ်ဝဲဒၣ်ဒီဒူၣ်ဒီထၢ ဘၣ်ဆၣ်သနာ်က့ တၢ်သ့ၣ်တဖၣ်အံၤန့ၣ် မီၤစိရိၤကဘီယူၤန့ၣ် စးထီၣ်ဟဲကဒီးတဲဝဲဒၣ် ဖဲန့ၣ်တတီၤဒိၣ်ဒိၣ်ဒီးန့ၣ် မီၤစိရိၤန့ၣ် မီၤစိရိၤကဘီယူၤန့ၣ် စးထီၣ်ဟဲကဒီးဝဲဒၣ်ခံဘ့ၣ်နီၤ ဟဲကဒီးဝဲဒၣ်ခံဘ့ၣ် အဝဲဟဲခးလီၤကဒီးဝဲဒၣ်လၢအမ့ၢ်ဝဲဒၣ် Mi-35P helicopter နီၤ ကလုာ်န့ၣ် ဟဲစးထီၣ်ခးကဲလီၤတၢ် ဒီးဒိးန့ၢ်ဘၣ်ဝဲဒၣ်တၢ်ပနီၣ် တၢ်ကစီၣ်လၢတဲဝဲဒၣ် မီၤစိရိၤအသုးလၢအိၣ်တီၢ်လၢဝ့ၢ်ခၢၣ်သးသ့ၣ်တဖၣ်န့ၣ် ဘၣ်တၢ်ကဝီၤအဃိန့ၣ် အဝဲသ့ၣ်အပှၤန့ၣ် ဟဲခးစၢၤဝဲဒၣ် ဟဲခးစၢၤဝဲဒၣ်တၢ်ဂ့ၢ်ဝဲအံၤအဖီခိၣ်ဝံၤဘျီဒုန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢနီၤ အဝဲခးဝဲန့ၣ်အါတက့ၢ်န့ၣ် ခးဝဲဒၣ်လၢ အဝဲဒၣ်ကီးတရံးဝ့ၢ် တဲဝဲဒၣ်အလီၢ်ခံ လၢကလံၤထံးတကပၤန့ၣ် ဖဲန့ၣ် ပသ့ၣ်ညါဘၣ်ဝဲဒၣ်လၢနီၤ ကလံၤထံးတကပၤန့ၣ်နီၤ ဟီၣ်ကဝီၤဝဲန့ၣ် ကဘီယူၤခးဝဲဒၣ်န့ၣ် ဘၣ်ဒိနးတကဲး ဖဲန့ၣ်န့ၣ် နသဝီန့ၣ်အိၣ်ဝဲဒၣ်နွံဖျၢၣ်တဲဝဲဒၣ်မ့ၢ်နီၤ လၢဝ့ၢ်တဝ့ၢ်အပူၤဒီးသဝီသ့ၣ်တဖၣ်အိၣ်စ့ၢ်ကီးမ့ၢ်နီၤ နွံဖျၢၣ်ဖဲကလံၤထံးတကပၤ ဒီး ဘၣ်ဆၣ်ဟီၣ်ကဝီၤဝဲန့ၣ် ကမျၢၢ်သ့ၣ်တဖၣ်န့ၣ် တဲဝဲဒၣ်အဝဲသ့ၣ်ဃ့ၢ်မှံဟးဖျိးဝဲအိၣ်ဝဲစ့ၢ်ကီး ဒီးတၢ်ဘၣ်ဒိဘၣ်ထံးအိၣ်ဝဲစ့ၢ်ကီးဖဲတၢ်လီၢ်ဝဲန့ၣ် သနာ်က့လၢနီၣ်ဂံၢ်ဒီဒူၣ်န့ၣ် တၢ်တယာ်တံၢ်လီၤတံၢ်လီၤဆဲးဝဲတဘၣ်ဒံးဘၣ်န့ၣ်လီၤ. လၢတၢ်ကဲထီၣ်သးလၢန့ၣ်တပၤန့ၣ်စ့ၢ်ကီး ဒီးကီးတရံးဝ့ၢ်အံၤ တဲဝဲဒၣ် ဝ့ၢ်အလီၢ်ခံတကပၤန့ၣ်နီၤ အဝဲဒၣ်တဒၢကၠိသဝီအကပၤဖဲန့ၣ် တဲဝဲဒၣ် မီၤစိရိၤအသုးလၢအမ့ၢ်ဝဲဒၣ် စကခ 12 စုဒုၣ်စုတီၤအဖီလာ် ခလရ 230 ခလရ 231 သုးရ့ၣ်တဖၣ် အိၣ်ဝဲ အိၣ်ဆီလီၤသးဖဲကီးတရံးအဝ့ၢ်လီၢ်ခံတကပၤန့ၣ် သုးရ့ၣ်အိၣ်ဝဲဒၣ်ဖဲန့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် ခံရ့ၣ်မ့ၢ်နီၤ ခလရ 230 ဒီးခလရ အဝဲဒၣ် 231 ဖဲန့ၣ် လၢမ့ၢ်ဝဲ စကခ စုဒုၣ်စုတီၤဖီလာ်နီၤ စစ်ကောင်စီ စုဒုၣ်စုတီၤဖီလာ်မ့ၢ်နီၤ ခီချ့သုးရ့ၣ်သ့ၣ်တဖၣ်န့ၣ်အိၣ်ဖဲန့ၣ် ဒီးကီးတရံးဝ့ၢ်အခၢၣ်သးတခီဒ်န့ၣ် မ့ၢ်ဝဲဒၣ် ခလရ 96 အသုးရ့ၣ်အိၣ်ဝဲဒၣ်ဖဲန့ၣ်န့ၣ်လီၤ. ဒီးတၢ်လဲၤနုာ်လီၤခးဝဲတနံၤညါန့ၣ် တၢ်ခးဝဲဒၣ်ကီးတရံးဝ့ၢ်လၢအမ့ၢ်ဝဲ ခလရ 92 အပှၤသ့ၣ်တဖၣ်န့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိ တၢ်ဒုးယံၤဝဲ 8 နၣ်ရံၣ်ဒီးနီၤ လၢဝ့ၢ်ဒီတဝ့ၢ်န့ၣ်နီၤ တၢ်ကစီၣ်ဃူထီၣ်သၣ်လီၤဝဲဒၣ်တနီၤနီၤလၢတၢ်ပၢဝဲဒၣ်ဝ့ၢ်န့ၣ်ဒီတဝ့ၢ်လံ. ဘၣ်ဆၣ်သနာ်က့ တၢ်လီၢ်ဟီၣ်ကဝီၤတနီၤနီၤန့ၣ် ကီၢ်သူလ့ၤသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် ဆီလီၤဝဲဒၣ်တၢ်သမံသမိးဒီးအလီၢ်အကျဲ တၢ်နုၢ်ဝ့ၢ်တၢ်နုာ်လီၤဟးထီၣ်မ့ၢ်ဂ့ၤ, ဒီးတၢ်လီၢ်အါတီၤတၢ်ဘံၣ်တၢ်ဘၢအလီၢ်န့ၣ် အိၣ်ဝဲဒၣ်အါတီၤလံ. သနာ်က့န့ၣ် မ့မ့ၢ်လၢ ခလရ 96 အပှၤသ့ၣ်တဖၣ်န့ၣ် အိၣ်တီၢ်ဒံးလၢဝ့ၢ်ခၢၣ်သးဒံးအဃိ တၢ်တထီၣ်ခးဒံးအဝဲသ့ၣ်တဘၣ်အဃိန့ၣ် အဝဲဒၣ်ဖဲပှၤပာ်ဖျါတၢ်ကစီၣ်ခၢၣ်သးတဂၤတဲဝဲဒၣ်လၢ ပပာ်ပနီၣ်ဒံးလၢတၢ်သ့ဝဲဒၣ်ဝ့ၢ်ဒီတဖျၢၣ်တသ့ဂ့ၤဂ့ၤဒံးဘၣ်နီၤ. ဘၣ်မနုၤအဃိသတးန့ၣ် အိၣ်ဒံးတဒူၣ်ဒံး သနာ်က့န့ၣ် တယံာ်ဘၣ်န့ၣ် တၢ်ကမၤဖျိးက့ၤစ့ၢ်ကီး တဲဝဲဒၣ်ဒ်န့ၣ် ခီဖျိလၢတၢ်ကဂီၤတံၢ်လံမ့ၢ်နီၤ ကီးတရံးဝ့ၢ်န့ၣ် တၢ်ကွဲးဖျါဝဲလၢလံဒီး နဘၣ်တဲဝဲလၢကွဲးဖျါဝဲယၤ ဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ် ကွဲးဖျါမးတကးဘၣ်လၢပယီၤတၢ်ကစီၣ်တနီၤနီၤန့ၣ် တဲလီၤဝဲ ဟးလူၤဒိပယါတၢ်ဂီၤမူအိၣ်ဒံးန့ၣ်မ့ၢ်နီၤ. အဃိသတးဒီး အဝဲ ပဘၣ်တဲဖျါလီၤမ့ၢ်နီၤ. အဝဲတၢ်မ့ၢ်တၢ်တီလီၤ. ဒီးဖဲဖဲန့ၣ်အဆၢကတီၢ်ဒီး တဲဝဲဒၣ်နီၤ အဝဲ အိၣ်တီၢ်ဒံး အိၣ်တီၢ်ဒံး အဝဲသုးရ့ၣ်တဘ့ၣ်ဒံးမ့ၢ် အဃိသတးဒီးနီၤ သနာ်က့တဲဝဲဒၣ် ဘၣ်ဃးလၢတၢ်ဂ့ၢ်ဝဲအံၤန့ၣ် တဲဝဲဒၣ် ကပာ်ပနီၣ်ဂၢၢ်ဂၢၢ်ကျၢၤကျၢၤလၢ နသ့ ဝ့ၢ်ဒီဝ့ၢ်တသ့ဒံးစ့ၢ်ကီးဘၣ်. သနာ်က့န့ၣ် မျးကယၤဒ်န့ၣ် တဲဝဲဒၣ်လၢ 70% န့ၣ်နီၤ ဘၣ်မနုၤအဃိလဲၣ် အဝဲတၢ်သ့ဝဲဒၣ်န့ၢ်လံမ့ၢ်နီၤ. လၢတၢ်ဂ့ၢ်ဝဲဝဲအံၤအဖီခိၣ်တကပၤအီၤဒ်န့ၣ်နီၤ အဝဲ ဘၣ်ဃးဒီးတၢ်ဂ့ၢ်ဝဲအံၤအဖီခိၣ်တကပၤန့ၣ်န့ၣ်နီၤ ဘီၣ်သိၣ်ဝါသုးကျိၤသုးဒ့ယဲၢ် အဝဲပာ်ဖျါထီၣ်တဲဝဲဒၣ်ဒ်န့ၣ်စ့ၢ်ကီးနီၤ မီၤစိရိၤသုးစ့ၢ်ကီး ဒီးတနံၤကျၢၤတဲဝဲဒၣ် တၢ်ဒုး အဝဲခးဝဲကျိဖးဒိၣ်န့ၣ်နီၤ အဝဲမီၤစိရိၤသုးန့ၣ် ခဲလၢာ်ခဲဆ့န့ၣ် အဝဲဒၣ်ခးဝဲကျိဖးဒိၣ်မ့ၢ်ဂ့ၤ အကဘီယူၤသုးကျိၤသ့ၣ်တဖၣ်ဟဲတၢၤလီၤဝဲဒၣ်မ့ၣ်ပိၢ်န့ၣ် တဲဝဲဒၣ် ဖဲ8 နာ်ရံၣ်အတီၢ်ပူၤန့ၣ် အိၣ်ဝဲဒၣ်54 ဘျီတဲဝဲဒၣ် ဒီးတၢ်ဒုးန့ၣ် လီၤကယၤဝဲဒၣ်ဖဲဟါလီၤခီ4 နာ်ရံၣ် 15 မံးနံး လီၤကယၤဖဲန့ၣ် ကယီကယီ ဘၣ်ဆၣ်သနာ်က့ ဖဲဟါလီၤခီ5 နာ်ရံၣ်မံးနံး 40 အ့ရှါကျဲမုၢ်ခိၣ်တကပၤန့ၣ် မီၤစိရိၤဟးတၢၤလီၤစ့ၢ်ကီးကျိ အဝဲ အကဘီယူၤပၣ်ဟးတၢၤလီၤစ့ၢ်ကီး အဝဲဒၣ်ကျိချံမ့ၢ်နီၤ ဟးတၢၤလီၤကျိဖးဒိၣ် ဟးခးဖၠးဝဲဒၣ်မ့ၢ်ဝၤက့ၤအိၣ်ခိးသူၣ်ဖဲန့ၣ်ဖဲန့ၣ်န့ၣ် ဖဲ5 နာ်ရံၣ်မံးနံး 40 လၢအ့ရှါကျဲမုၢ်ခိၣ်လၢရၤမတံဒီး အဝဲဒၣ် ပသ့ၣ်ညါဘၣ်ဝဲဒၣ်လၢအဝဲကီးတရံးအဘၢၣ်စၢၤဖဲန့ၣ် ခးလီၤဝဲဒၣ်စ့ၢ်ကီးန့ၣ်လီၤ. မီၤစိရိၤအသုးတကပၤသံဝဲဒၣ်အဂၤ 10 ဂၤ လၢတၢ်ထံၣ်ဝဲဒၣ်လၢမဲာ်န့ၣ် အဝဲန့ၣ်အီၤဒ်န့ၣ် Justice Soldier PDF အပှၤတဖၣ်ပာ်ဖျါထီၣ်ဝဲဒၣ်ဒ်န့ၣ် ဘၣ်ဆၣ်သနာ်က့ ဘၣ်ဃးဒီးတၢ်ဂ့ၢ်ဝဲန့ၣ် မ့မ့ၢ်လၢ Bengali Lion Commando Special Force လၢသုးခိၣ်အဲၣ်စ့ဝါတကပၤန့ၣ် တပာ်ဖျါထီၣ်ဒံးဝဲတၢ်ဂ့ၢ်တၢ်ကျိၤဝဲနီတမံၤဒံးဘၣ် ဒီးတၢ်ဂ့ၢ်တၢ်ကျိၤအလီၤတံၢ်ထဲလဲၣ် တလီၤတံၢ်ထဲလဲၣ်န့ၣ် အတပာ်ဖျါဂၢၢ်ပာ်ကျၢၤဝဲတဖျါထီၣ်နီတထံၣ်ဒံးဘၣ်. ဘၣ်ဆၣ်သနာ်က့ ပာ်ဖျါထီၣ်ဝဲဒၣ်တခါဒၣ်လၢ တၢ်သ့ၣ်ညါဝဲဒၣ်လၢ ဘၣ်ဃးလၢကီးတရံးဝ့ၢ်အံၤ တၢ်သ့ဝဲဒၣ်န့ၢ်ဒီတဖျၢၣ်လံအဂ့ၢ်တခါန့ၣ်လီၤ. လၢတၢ်ဂ့ၢ်ဝဲအံၤန့ၣ်အဖီခိၣ်ဒီး အဝဲဒၣ် ဘၣ်ထွဲဘၣ်ဃးလၢသုးခိၣ်အဲၣ်စ့ဝါပာ်ဖျါထီၣ်ဝဲစ့ၢ်ကီး ခီဖျိလၢကဘၣ်ကွၢ်ဆၢၣ်မဲာ်ဒံးခါဆူညါ ခီဖျိလၢဝ့ၢ်တၢ်ဒုးပူၤအဃိ တၢ်ခးလိာ်သးသ့ၣ်တဖၣ်န့ၣ် ဘူးဘူးတံၢ်တံၢ် အိၣ်ဒၣ်တကွၢ်မဲာ်လိာ်သး ဒီးအဝဲတယံၤလိာ်သးဘၣ် ဒီးကအိၣ်ဝဲဒၣ်သၢပူတပူမံၤလးမ့ၢ်နီၤ သၢပူတပူမံၤလးန့ၣ် သၢပူတပူမံၤလးဝဲလၢသၢပူတပူ အမံၤလးန့ၣ် အယံၤကတၢၢ်လီၤမ့ၢ်နီၤ အခီပညီန့ၣ် တမိုင်န့ၣ် သၢပူတပူလီၤမ့ၢ်နီၤ အခီပညီန့ၣ် ဘူးဘူးလီၤ တယံၤတဘူးလိာ်သးဘၣ် ကအိၣ်ဖဲ အဂၤ200 100 ထဲန့ၣ်လီၤ ကွၢ်လိာ်သး အဂၤ60 70 နီၤ ဘၣ်ခးလိာ်သးဘူးဘူးလီၤ ဒီးဝ့ၢ်ပူၤတၢ်ဒုးအဃိသတးဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်ဒီးသုးကျိၤအါဂၤ သုးကျိၤဖဲန့ၣ်စ့ၢ်ကီး ပာ်ဖျါထီၣ်ဝဲဒၣ်စ့ၢ်ကီး တၢ်လၢအလိၣ်ဘၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်ခဲခဲအံၤန့ၣ် ဒိၣ်ဘၣ်ဒိၣ်ကတၢၢ်န့ၣ် ကမျၢၢ်ကဘၣ်ဟ့ၣ်ဂံၢ်ဘါအဝဲသ့ၣ်ဒီးလိၣ်ဘၣ်ဝဲစ့ၢ်ကီး ဒီးခိၣ်နၢ်လၢအဆၢထၢၣ်တ့ၢ်တၢ်လၢခိၣ်နၢ်လၢဒိၣ်ထီသ့ၣ်တဖၣ်လၢဖံးတၢ်မၤတၢ်နံၣ်ယံၤသ့ၣ်တဖၣ် သုကကွၢ်ဆိကမိၣ်က့ၤတၢ်လၢအပှၤကလုာ်အဂီၢ်မ့ၢ်ဂ့ၤ ကဘၣ်ထံၣ်တၢ်လၢ ဖိလံၤသ့ၣ်တဖၣ်အဂီၢ်လၢအဒိၣ်ထီ ကွၢ်ဆိကမိၣ်တၢ်လၢအဂ့ၤ ဒီးတၢ်ဖိတၢ်လံၤပီးလီသ့ၣ်တဖၣ်ဒ်အမ့ၢ်ဝဲဆံကၤ အဝဲဒၣ်ဆံကၤ အဝဲဆံကၤလၢပှၤကးဘၢပှၤမိၢ်ပှၢ်မ့ၢ်နီၤ ကျိချံ ဒီးအဝဲဒၣ် ကျိချံဝဲ cover မိၢ်ပှၢ်ဒ်သိးပှၤခးတနုာ်ဘၣ်န့ၣ်မ့ၢ်နီၤ အဝဲကိးလၢဟိလီၤကျိာ်ဒ်လဲၣ်ကိးတဘၣ်မ့ၢ်နီၤ အဝဲဒၣ် bullet cover မနုၤလဲၣ်မ့ၢ်နီၤ arm cover မနုၤလဲၣ် အဝဲတၢ်ပာ်န့ၣ်မ့ၢ်နီၤ အဂၢၢ်မ့ၢ်မနုၤလဲၣ် chest cover ကိးကးကိးလီၤနီၤ အဝဲန့ၣ်လိၣ်ဘၣ်ဝဲမ့ၢ်နီၤ ကဒီးပှၤ cover ဝဲလိၤ ကဒီးကျိချံတၢ်ဒီသဒၢမ့ၢ်ဂ့ၤ မိၢ်ပှၢ်တၢ်ဒီသဒၢမ့ၢ်ဂ့ၤ ခိၣ်ဖျီၣ်သ့ၣ်တဖၣ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ်လိၣ်ဘၣ်ဒိၣ်မ့ၢ်နီၤ ဝ့ၢ်ပူၤတၢ်ဒုးအံၤန့ၣ် အဃိတၢ်သ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်စ့ၢ်ကီးန့ၣ် အဝဲပာ်ဖျါထီၣ်ဝဲဒၣ်ဒ်န့ၣ်စ့ၢ်ကီး လၢတၢ်ကွဲးဝဲအိၣ်ဒ်န့ၣ် ဒီးတၢ်ကဲထီၣ်သးလၢကီးတရံးဝ့ၢ်ပူၤဝံၤအလီၢ်ခံဒီး တဲဝဲဒၣ်မ့ၢ်နီၤ ဖဲတၢ်ကဲထီၣ်သးလၢကီးတရံးပူၤဝံၤအလီၢ်ခံဒီး ဝ့ၢ်လၢအိၣ်လီၤတဲာ်တ့ၢ်လၢ ကီၢ်သူလ့ၤတၢ်ပၢဟီၣ်ကဝီၤကီၢ်ဆၢသ့ၣ်တဖၣ်လီၤဆီဒၣ်တ့ၢ်မ့ၢ်ဝဲ သုးက့ဃုဟီၣ်ကဝီၤတၢ်ပၢဝ့ၢ်လၢဝ့ၢ်ဒိၣ်ဝ့ၢ်ဆံးလၢအိၣ်လီၤတဲာ်သ့ၣ်တဖၣ်မ့ၢ်ဂ့ၤ ဒီးအဝဲဒၣ် ဒ်ရၤမတံဝ့ၢ်လီၤဆီဒၣ်တၢ်န့ၣ် မီၤစိရိၤအပှၤဒီးသုးသ့ၣ်တဖၣ်ဒီး BGF သ့ၣ်တဖၣ်န့ၣ် ဂုာ်ကျဲးစၢးဆီလီၤဝဲဒၣ်တၢ်ဘံၣ်တၢ်ဘၢဃံးမုၢ်ကလုာ် ဒီးသမံသမိးဝဲဒၣ်ပှၤကညီဒိၣ်ဒိၣ်ဖီၣ်တ့ၢ်စ့ၢ်ကီးပှၤကညီအိၣ်ဝဲဒၣ်စ့ၢ်ကီးလံန့ၣ်လီၤ. ခီဖျိလၢပျံၤတၢ်အဃိမ့ၢ်နီၤ အဃိတၢ်န့ၣ်ဂံၢ်ကတဲာ်အဃိန့ၣ်မ့ၢ်နီၤ ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် တၢ်ကစီၣ်အီၤဒ်န့ၣ် ပာ်ဖျါဝဲဒၣ်တုၤဖဲလီၤ ကတၢၢ်ဝဲဒၣ်ဖဲလီၤ. ဒီးတၢ်ကွဲးတနီၤဒီးကွၢ်ဖဲလီၤ ဒီးအါန့ၢ်န့ၣ်ဒ်တဲအါထီၣ်တသ့လၢၤစ့ၢ်ကီးဘၣ်. ဒီးတၢ်ကွဲးဟီဒ်န့ၣ် မ့ၢ်ဝဲဒၣ်တၢ်ကွဲးဝဲဒၣ်အိၣ်ဝဲဒၣ် People's Spring တၢ်ကွဲး သံလံၤခါတၢ်ကွဲးအိၣ်ယံၤ ဒီးအဝဲဒၣ် အါတက့ၢ်န့ၣ် ခေတ်သစ်တၢ်ကွဲး ဒီးဒီပုၢ်ဒီဝဲၢ်တနီၤနီၤတဲပၠးဝဲဒီးအဘၣ်ထွဲလိာ်သးမ့ၢ်နီၤ. သနာ်က့ တၢ်ဂ့ၢ်လၢအိၣ်ဒီဒူၣ်လၢပကြၢးတကြၢးတဲဘၣ်န့ၣ်အိၣ်မ့ၢ်နီၤ. တၢ်စဲးဖံးတၢ်မၤအိၣ်ဒံးဒီဒူၣ်ဒံးနီၤ. ခဲအံၤန့ၣ်မ့ၢ်ဒၣ်တၢ်ဒုးပျီဆၢကတီၢ်ဒံးလီၤနီၤ. တၢ်မၤနၢၤတတုၤအိၣ်ဘၣ်ဒံးဘၣ် အဃိသတးဒီး တၢ်လၢပကြၢးပာ်ဖျါဒံးဘၣ်န့ၣ် ပတတဲဆိလၢၤဘၣ်. ပပကတီၢ်က့ၤ ဒီးတၢ်လၢအလဲၤက့ၤသးလၢအဝံၤသ့ၣ်တဖၣ်ဒီး ပပာ်ဖျါထီၣ်ပာ်စၢၤထဲအံၤန့ၣ်လီၤ. အဃိသတးဒီး ပမ့ၢ်က့ၤကွၢ်ဒီးတၢ်ဂ့ၢ်တၢ်ကျိၤတဘျီညါအံၤ ဒီပုၢ်ဒီဝဲၢ်မ့ၢ်နီၤ, အဝဲသုးလၢမုၢ်ကီၢ်ယဂုၤထီၣ်မ့ၢ်ဂ့ၤန့ၣ် အပၣ်ဃုာ်ခဲလၢာ်လီၤ. အဝဲန့ၣ်မ့ၢ်လီၤ, အမ့ၢ်တီလီၤမ့ၢ်နီၤ. ကဒီး DKBA လၢ အဝဲဒၣ် ကညီစၢဖှိၣ်ဒၣ်သုးမုၢ်ဒိၣ် ပိာ်ပံ သုးခိၣ်ပိာ်ပံပာ်နာ်က့န့ၣ် အသုးဒ့ပာ်ဖဲန့ၣ်တဒ့, အဝဲန့ၣ်သုးခိၣ်ကၠီၤသဲကွၢ်ထွဲဝဲ PC နာ်က့ပာ်, တၢ်လီၤဆီတပာ်ဘၣ်န့ၣ် မ့ၢ်ဒၣ် BGF တဖုလီၤ. ဒီးအဝဲဒၣ် ပိာ်စတံအပှၤသ့ၣ်တဖၣ်တပာ်ဘၣ်. သနာ်က့ DKBA လၢကၠိပျုၢ်တပၤနာ်က့လၢအကျါန့ၣ် အဟူးဂဲၤပာ်ဝဲအိၣ်မ့ၢ်နီၤ, လၢအဝဲသ့ၣ်ဝဲၤကျိၤဝဲၤဒ့လီၤဆီလၢ အဝဲတၢ် plan လီၤန့ၣ် အဝဲသ့ၣ်န့ၣ်အိၣ်မ့ၢ်နီၤ, လၢကဘၣ်မၤဒ်လဲၣ် တၢ်လၢဒုးယၤန့ၣ် နကဒုးခဲလၢာ်တသ့ဘၣ်, ဝံစိာ်တီဆၢမ့ၢ်ဂ့ၤ, အဝဲတၢ်မဲာ်ညါမ့ၢ် တၢ်လီၢ်ခံမ့ၢ်ဂ့ၤ, တၢ်ရဲၣ်တၢ်ကျဲၤဒ်န့ၣ်သ့ၣ်ဘၣ်အိၣ်မ့ၢ်နီၤ, သနာ်က့ပတလိၣ်တဲလၢအဂ့ၢ်လၢၤဘၣ်. အဃိသတးဒီး ပမ့ၢ်က့ၤကွၢ်ကဒီးတၢ်ဂ့ၢ်တၢ်ကျိၤဝဲအံၤန့ၣ်မ့ၢ်နီၤ, ပမ့ၢ်ပာ်သတံာ်ဃဲဃဲန့ၣ် စးထီၣ်ဂဲၤလၢပကညီ တၢ်ပၢဆှၢ တၢ်ဂုၤက့ၤခံမ့ၢ်နီၤ, ဖဲဝ့ၢ်အ့စ့ တၢ်ဒုးဝံၤဒီးတၢ်ဂုၤက့ၤခံတီၤဘၣ်တတီၤန့ၣ် တၢ်နံၣ်ပှဲၤအံၤန့ၣ် ပမ့ၢ်က့ၤကွၢ်ကဒါဒီးတၢ်နုာ်လီၤခးဒီးတၢ်လၢဝ့ၢ်ပူၤဒိၣ်ဒိၣ်မုၢ်မုၢ်ဒ် ကမ့ၢ်ဝဲဒၣ်တၢ်အဆိကတၢၢ်တဘျီ, ဖဲလၢ 2022 ဘူးကလၢာ်အတီၢ်ပူၤအံၤနီၤ, လါအီးကထိဘၢၣ်အတီၢ်ပူၤန့ၣ် ကမ့ၢ်က့ၤဒီးတၢ်လၢအဆိကတၢၢ်တဘျီလၢတၢ်က့ၤနုာ်လီၤခးဒီးဝ့ၢ်ပူၤ, တၢ်ထီၣ်မၤန့ၢ်က့ၤဝ့ၢ်ဒ်မ့ၢ်နီၤ, ဝ့ၢ်ဒိၣ်ဝ့ၢ်လၢအဒိၣ်ဒ်မ့ၢ်နီၤ, ကီးတရံးဝ့ၢ်န့ၣ်ဝ့ၢ်ဖးဒိၣ်ညါ, ဒီးပမ့ၢ်က့ၤကွၢ်လၢတၢ်လီၢ်အဂၤအီၤဒ်န့ၣ် အဝဲခံမံၤတမံၤန့ၣ် ဖဲဖၣ်ပူၣ်ဟီၣ်ကဝီၤသနာ်က့န့ၣ် လၢညါန့ၣ် ဃူဒီးဃူလီၤအိၣ်စ့ၢ်ကီး လၢလံာ်တၢ်ကွဲးဟးထီၣ်န့ၣ်နီၤ, မီၤစိရိၤမ့ၢ်တဟးထီၣ်ဝဲကန့ၣ် ဘၣ်ဆၣ်သနာ်က့န့ၣ် တၢ်မၤထွဲဒုးအိၣ်စ့ၢ်ကီးလၢအလီၢ်လၢအလီၢ်, သနာ်က့လၢကဃူဖျါထီၣ်ဒိၣ်ဒိၣ်မုၢ်မုၢ်ဒ်သိးကီးတရံးဝ့ၢ်တၢ်အိၣ်သးဒ်အံၤန့ၣ် အဝဲပကတဲလဲၣ် ဒုးသူၣ်ပိၢ်သးဝးဝဲဒၣ်မီၤစိရိၤအပှၤဖးဒိၣ်ညါမ့ၢ်နီၤ တၢ်တဘျီညါအံၤ, ဒီးခံမံၤတမံၤန့ၣ် ဖျါထီၣ်စ့ၢ်ကီးလၢပပှၤကလုာ်လၢ တဘျီခါလၢအဝဲသ့ၣ် တၢ်ဒုၣ်ဒါတၢ်ကွဲးန့ၢ်လၢာ်န့ၣ်မ့ၢ်ဂ့ၤ, ခိၣ်နၢ်တၢ်ဆီၣ်သနံးသ့ၣ်တဖၣ်ဒီးဘၣ်က့ၤယိၤကဒါက့ၤဘီအိၣ်သ့ၣ်တဖၣ်န့ၣ် ဟဲက့ၤမၤသကိးပာ်ဖှိၣ်က့ၤသကိးက့ၤမ့ၢ်နီၤ, ဟဲက့ၤပာ်ဖှိၣ်မၤသကိးက့ၤပှၤသး ဒီးခီဖျိလၢကမျၢၢ်ထံဖိကီၢ်ဖိသ့ၣ်တဖၣ်တၢ်ဆီၣ်ထွဲမ့ၢ်ဂ့ၤ, ဒီးသ့ၣ်ပာ်ဖှိၣ်မၤသကိးက့ၤဝဲလၢကျဲသနၢၣ်န့ၣ် မ့ၢ်ဒၣ်တၢ်ဃူတၢ်ဖိးပနီၣ်ဟဲဖျါထီၣ်ကဒါတခါစ့ၢ်ကီး, ဒီးအဝဲဒၣ်ပကတဲအနံၣ် 70 ဘျဲၣ်တၢ်လဲၤကျဲအံၤ ဟဲက့ၤဒၣ် တၢ်လၢတၢ်ထီၣ်ခးဒီးဝ့ၢ်ပူၤန့ၣ် အဝဲမ့ၢ်ဒၣ်တၢ်အဆိကတၢၢ်တဘျီပတဲသ့မ့ၢ်နီၤ, မ့မ့ၢ်စးထီၣ်ဝဲလၢအ့စ့တၢ်ဒုးဝံၤန့ၣ် တတီၤဘၣ်တတီၤလၢတၢ်ဂုၤက့ၤခံန့ၣ် အဃိန့ၣ် ပတတဲလၢအထီလၢၤဘၣ်, ဒီးန့ၣ်ဒီပုၢ်ဒီဝဲၢ်သ့ၣ်တဖၣ်လၢ ကနၣ်တၢ်ကစီၣ်မ့ၢ်ဂ့ၤ, ထံၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် နၢ်ပၢၢ်ထံရူၢ်ကီၢ်သဲးတဆံးတက့ၢ်တဖၣ်ဒီး ကသ့ၣ်ညါထွဲဝဲကအါလီၤမ့ၢ်နီၤ, အဃိတၢ်န့ၣ် တၢ်ကစီၣ်တဟါညါကမ့ၢ်ထဲလီၤ တၢ်ဆၢကတီၢ်တယံာ်ဖးဒိၣ်လံ ဒီပုၢ်ဒီဝဲၢ်မ့ၢ်နီၤ, အဝဲတလဲၤလၢ အဝဲမံးနံးလၢ 20 ဘျဲၣ်လံ, အဃိန့ၣ် အဝဲ sorry, အဃိန့ၣ် ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, နၤလၢဂ့ၤကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် ဒီးသုခိၣ်သုနၢ်သရၣ်သမါမ့ၢ်ဂ့ၤ, တၢ်လၢတၢ်ရဲၣ်တၢ်ကျဲၤလီၤန့ၣ် အိၣ်လီၤလၢအလီၢ်လၢအကျဲမ့ၢ်နီၤ, တၢ်တသနာ်လၢတဂ့ၤဘၣ်တဖၣ်န့ၣ် ပကသုတဒၢက့ၤလၢပတၢ်ဆိကမိၣ်ပူၤ ပတဟံးန့ၢ်လၢပခိၣ်နူာ်ပူၤဘၣ်, တၢ်လၢကကဲထီၣ်လိၣ်ထီၣ်မ့ၢ်ဂ့ၤ တၢ်လၢကလဲၤသးလၢဘၣ်ဘျီးဘၣ်ဒါသ့ၣ်တဖၣ် တၢ်ကဲကဲဘၣ်ကိၣ်န့ၣ် မ်ပကဟံးန့ၢ်ပကဆူန့ၢ်အီၤလၢပခိၣ်ပူၤ ဒီးပသူၣ်ထီၣ်ဝဲတၢ်ဃူတၢ်ဖိးပနီၣ် ဒီးတၢ်သးတဖျၢၣ် ဒီးတၢ်မၤနၢၤကန့ၢ်အဂီၢ်န့ၣ် အဝဲန့ၣ်ပတၢ်ပကြၢးဟံးန့ၢ်မ့ၢ်နီၤ, မ့မ့ၢ်လၢအမူတယါတဖၣ်န့ၣ် ပသံတဟံးတဂ့ၤ ဆွံလီၤတဂ့ၤမ့ၢ်နီၤ, လၢခိၣ်ပနၢ်သိၣ်လိသီလီၤဝဲမ့ၢ်ဂ့ၤ အဝဲမိၢ်ပၢ်သရၣ်သမါမ့ၢ်ဂ့ၤ, လၢသုတၢ်ထံၣ်တၢ်တီကစၢ်မ့ၢ်ဂ့ၤ သုတၢ်စူၢ်တၢ်နာ်ကစၢ် ခရံာ်ဖိဘါထီၣ်ခါမိၢ်လုၢ်ပၢ်လၢ်မ့ၢ်ဂ့ၤမ့ၢ်နီၤ, ကွၢ်လၢ သုတၢ်စူၢ်တၢ်နာ်ကစၢ်လၢသုစူၢ်နာ်စူၢ်လၢကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးနၤလၢကိးဂၤဒဲးနီၤ.